ခီညါအံၤ ပယီၤဟးတၢၤလီၤကျိဝဲဒိၣ်ချံအါမး မုၣ်ကီၢ်သ့ၣ်ဧၢ, ဖဲမဟါတဟါန့ၣ် နသုကထံၣ်ဘၣ်လၢတၢ်ကစီၣ်ပူၤလီၤ, လၢသုးက့သၢ လၢသုးက့ယဲၢ်အဘၢၣ်စၢၤန့ၣ် တၢ်လီၢ်ဖဲန့ၣ် နာ်က့ဘၣ်ဖးန့ၣ်လီၤ. ဒီးလၢမဟါန့ၣ် အဝဲဒၣ်ယထံၣ်အိၣ်တတီၤဒံးလဲၤတၢၤလီၤဝဲဒၣ်န့ၣ် လၢရခၢၣ်အကီၢ်စဲၣ်လၢန့ၣ်ပၤန့ၣ် ယိၤကိးဝဲဒၣ်လၢ รัฐยะไข่ အလဲၤတၢၤလီၤတၢ်လီၢ်တတီၤန့ၣ် အဝဲကဲဝဲဒၣ်ဆူးဖးဒိၣ်တဖျၢၣ်မး, ဆူးတဖျၢၣ်န့ၣ် ပှၤဒုးဃာ်ပယီၤသုးမး, ပယီၤသုးလၢပှၤလဲၤဖီၣ်န့ၢ်ဝဲဒၣ်လၢတၢ်မဲာ်ညါန့ၣ် အိၣ်ဝဲဒၣ်လၢအရကၣ်သ့ၣ်တဖၣ်အတၢ်ကွၢ်ထွဲ လဲၤတၢၤလီၤဝဲဒၣ်မ့ၣ်ပိၢ်ဖဲန့ၣ်န့ၣ် ပှၤသံန့ၣ် 116 ဂၤ, ဘၣ်ဒိ 32 ဂၤ, ကဘီယူၤန့ၣ်ဃိးဘ့ၣ်, သူဝဲဒၣ်တၢ်ဆၢကတီၢ်န့ၣ် 3 နၣ်ရံၣ်, လၢပှၤသ့ၣ်တဖၣ်န့ၣ်အကျါန့ၣ် ပၣ်ဃုာ်ဒီးပှၤခိၣ်ဒိၣ်နၢ်လဲၢ်နီၤ လၢပယီၤအသုး လၢအသုးအခိၣ်အနၢ်သ့ၣ်တဖၣ်န့ၣ် ပာ်ဝဲဒၣ်ဖဲန့ၣ်ခဲလၢာ်လီၤ. ပယီၤကဒဲကဒဲလီၤ မုၣ်ကီၢ်သ့ၣ်, အဝဲတခဲဘၣ် နီၢ်ကီၢ်န့ၣ် ပှၤဖီၣ်နသုးမ့ၢ်ချုးန့ၣ် နကဘၣ်လဲၤထုးထီၣ်ကွံာ်အီၤမး, ဘၣ်ဆၣ်သနာ်က့ ပယီၤဒုးတမ့ၢ်ယၤန့ၣ်ဘၣ်, မၤသံကွံာ်ခဲလၢာ်လီၤ. နဝံၡါကါနီၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဝဲဒၣ်ဘၣ်ဒီး လၢအတၢ်မၤတဘျီညါအံၤန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးလၢ ပကတဲဒ်လဲၣ်နီၤ သုးသ့ၣ်တဖၣ်န့ၣ် မ့ၢ်အိၣ်လၢ အရကၣ်သ့ၣ်တဖၣ်အစုပူၤန့ၣ် အရကၣ်န့ၣ်မ့ၢ် ပှၤကိးဝဲဒၣ်တီၤရီမး တၢ်ဃိဒီးပယီၤတစဲးဝဲဒၣ်ဘၣ် တၢ်လၢတီၤရီန့ၣ် အမ့ၢ်အိၣ်လၢနစုပူၤဒၣ် နမ့ၢ်လဲၤတဲပယီၤသုး ယဘၣ်သးန့ၢ်တၢ်တခါန့ၣ် တၢ်တခါန့ၣ်နီၤ နမ့ၢ်ဟ့ၣ်ယၤန့ၣ် ယကပျၢ်ကွံာ်နသုး ပယီၤသုးတူၢ်ဝဲတန့ၢ်ဘၣ်အဃိ မၤသံဝဲဒၣ်ခဲလၢာ် တသံခဲလၢာ်ဘၣ် ဘၣ်ဆၣ်သနာ်က့အဘူးကလၢာ်အီၤကွၢ် ဒီးပှၤဒူဖိသဝီဖိလၢအိၣ်လၢတၢ်လီၢ်ဖဲန့ၣ်န့ၣ် အဂၤ 500 မး လၢတၢ်ကစီၣ်တဲဝဲဒၣ်န့ၣ် တထံၣ်န့ၣ် လိၣ်တဲလၢၤဘၣ်နီၤ ပာ်တ့ၢ်ကွံာ်အတၢ်ဖံးတၢ်မၤ ပာ်တ့ၢ်ကွံာ်ဟီၣ်ခိၣ်ဟီၣ်ဒံး တၢ်ဖံးအီၣ်မၤအီၣ်လီၢ်လၢကၠီ နမ့ၢ်ကွၢ်ထံထံန့ၣ် ပယီၤသုးသ့ၣ်တဖၣ်ဖဲအစးထီၣ်ဖီၣ်ဆူၣ်န့ၢ်ဝဲဒၣ် ဟံးဆူၣ်န့ၢ်ဝဲတၢ်စိတၢ်ကမီၤမး ဖဲအပူၤကွံာ်န့ၣ် အမၤသံပှၤကညီန့ၣ် ဒီဒူၣ်ညါ ဘူၣ်ထီၣ်ဘးလၢအကလးညါ တၢ်လၢပယီၤသုးလိၣ်အံၤဖးအၢညါ အကစၢ်ပျဲၢ် အကစၢ်ဖှဲးလီၤန့ၣ် ပှၤဒုးတၢ်လၢနဂီၢ် ပှၤလဲၤထီၣ် ပှၤဟ့ၣ်လီၤပှၤသး ကဒံကဒါနမၤသံက့ၤပှၤညီခဲလၢာ်ယါန့ၣ် နကိးနံၤန့ၢ်ဝဲလဲၣ် 100 ဘျဲၣ်နဖးအါညါ တၢ်ကစီၣ်တဲဝဲဒၣ်နကွၢ်နီၣ်မးတဘၣ်လၢၤဘၣ် တဂၤဂၤန့ၣ် လီၤဘျဲးလၢကၠီ မၤကယၤလီၤန့ၣ် အဝဲန့ၣ်မ့ၢ်ပယီၤသုးနီၤ OK အဝဲတၢ်ကစီၣ် update နီၤ လၢကဲထီၣ်သးလၢ รัฐยะไข่ လၢရခၢၣ်အကီၢ်စဲၣ်နီၤ.